တၢ်ဘျုးဒိၣ်မးလီၤ. ပစံးဘျုးကစၢ်ယွၤလၢ ဟ့ၣ်ဒံးပှၤတၢ်မူအသါဒီး နာ်န့ၢ်ပှၤဒီးပာ်မူဒံးပှၤလၢမုၢ်တနံၤအံၤ လၢပကအိၣ်မူ ဒီးလဲၤက့ၤဖံးမၤအဃိန့ၣ်ဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးဒ်ဖဲမ့ၢ်ကပှၤပၢၤလီၢ်ဆ့ၣ်နီၤဖးဖျါဝဲဒၣ်လံာ်စီဆှံ ထဲတဒ့ဖိ, ထဲတတီၤဖိ, ဒီးလံာ်စီဆှံတဆၢန့ၣ် ပဖးညီနုၢ်အီၤ, ဒီးပဟံးန့ၢ်ထီဘိသးအတၢ်ဂံၢ်တၢ်ဘါ လၢပတၢ်ကွၢ်ဆၢၣ်မဲာ် တဘျီဘၣ်တဘျီအပူၤစ့ၢ်ကီးန့ၣ် ပသမၢအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. ဒီး မဟါတဟါန့ၣ် ယဖးဘၣ်ဝဲဒၣ် သီခါတဂၤအတၢ်ကွဲးဖိတယုၢ်ဒီး ဘၣ်သူၣ်ဘၣ်သးယၤဒိၣ်မး တဲဝဲဒၣ်အတၢ်ကွဲးမ့ၢ်နီၤ, တၢ်လၢပမ့ၢ်ကွၢ်ဝၣ်ကရူၢ်မး, တၢ်လၢဝၣ်ကရူၢ်န့ၣ် နမ့ၢ်ကွၢ်အီၤန့ၣ် အဝဲသ့ၣ်အိၣ်ဝဲဒၣ်ဃူဃူဖိးဖိး, အဘျီဃီန့ၣ် အထီၣ်ဘျီဃီန့ၣ် ထီၣ်ဒ်တသီ, ဘျီအိၣ်ဒီးအဒ့အတြၢ်သ့ၣ်, အဘျီဃီနမ့ၢ်ကွၢ်ဒ်န့ၣ် လီၤကဃုကညီၤမ့ၢ်နီၤ. ဘၣ်ဆၣ် နမ့ၢ်လဲၤကျီဘၣ်အီၤ, နမ့ၢ်သးလီဝၣ်တဘိဖိန့ၣ် နမ့ၢ်ကျီအီၤန့ၣ်, နကျီအီၤန့ၣ် နကထုးထီၣ်အီၤန့ၣ်တညီဘၣ်. အိၣ်စဲဘူးစဲတြၢ်လိာ်အသး, နမ့ၢ်ကျီလၢတၢ်ကပၤနာ်က့ နထုးထီၣ်ကီလီၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ်ထီၣ်ဒ်တသီဒီး အဒ့အတြၢ်လၢတၢ်ဖီခိၣ်ဒီးန့ၣ် စဲဘူးလိာ်အသးအဃိန့ၣ်ဒီး နမ့ၢ်ကျီလၢအခၢၣ်သးနာ်က့ နဘၣ်ထုးထီၣ်ကီလီၤ. နမ့ၢ်ကျီလၢအကပၤနာ်က့န့ၣ် နဘၣ်ထုးထီၣ်ကီလီၤ. အဃိန့ၣ်ဒီး ပမ့ၢ်ကွၢ်ဝၣ်ကရူၢ်အတၢ်အိၣ်သးန့ၣ် နမ့ၢ်ကွၢ်လၢအညါပူၤအီၤဒီး ကတံာ်ကတူာ် အိၣ်ပှဲၤဒီး ပကတဲလဲၣ် တၢ်မၤအသး စဲဘူးစဲတြၢ်လိာ်အသးမ့ၢ်နီၤ. နမ့ၢ်ကွၢ်လၢတၢ်ချၢတခီနာ်က့န့ၣ် နကွၢ်ကတံာ်ကတူာ်လီၤ. တအိၣ်ရှဲရှဲဖိဘၣ်မ့ၢ်နီၤ. ဘၣ်ဆၣ်န့ၣ် ပှၤကညီတဂၤတဂၤအတၢ်ကွၢ်အီၤန့ၣ် တဒ်သိးဘၣ်. ဝၣ်ကရူၢ်န့ၣ် နမ့ၢ်ကွၢ်အီၤန့ၣ် လၢအညါပူၤန့ၣ် ကတံာ်ကတူာ်, လၢအချၢနာ်က့ ကတံာ်ကတူာ်, အတွင်းရှုပ်ထွေးသလို အပြင်လည်း ရှုပ်ထွေးတယ်ပေါ့နော်. ဘၣ်ဆၣ်သနာ်က့န့ၣ်ဒီး ပမ့ၢ်ကွၢ်က့ၤလၢ ဝၣ်ဘီၣ်ဖိလၢအထီၣ်အီၤန့ၣ် တရှုပ်ထွေးလၢၤဘၣ်, တကတံာ်ကတူာ်လၢၤဘၣ်, တမၤတံာ်တာ်တၢ်နီတမံၤစ့ၢ်ကီးဘၣ်. အန့ၣ် ဝၣ်ဘီၣ်န့ၣ် ပဝဲကိးဂၤဒဲးပအီၣ်, ဒီးပဝဲတနီၤနီၤဒၣ်လဲာ်န့ၣ် ပအီၣ်ပကၠဲးဒိၣ်မး, အဝဲထီၣ်လီၤတကျိာ်တကျိာ်တကျိာ်ဖိ, ဒီးနထုးထီၣ်အီၤလၢညီ, နလဲၤကျီအီၤလၢညီ, အဝဲန့ၣ်ညီညီဖိ, ပကွၢ်ဒ်န့ၣ်သ့. ဘၣ်ဆၣ်သနာ်က့န့ၣ်ဒီး ယအဲၣ်ဒိးတဲလၢတၢ်ဆၢကတီၢ်ခဲအံၤမ့ၢ်နီၤ, ဟီၣ်ခိၣ်န့ၣ် ပမ့ၢ်ထံၣ်လၢတၢ်ကီတၢ်ခဲတၢ်နးတၢ်ဖှီၣ်ဒီး ပကထံၣ်လီၤတၢ်ကီတၢ်ခဲတၢ်နးတၢ်ဖှီၣ်လီၤ. မ်ပမ့ၢ်ထံၣ်လီၤလၢ တၢ်အံၤန့ၣ် ပကဘၣ်လဲၤလီၤ, ပကဘၣ်ခီဖျိလီၤ, ပကဘၣ်ကွၢ်ဆၢၣ်မဲာ်လီၤန့ၣ် ပလဲၤခီဖျိအီၤန့ၣ် ပလဲၤခီဖျိအီၤသ့, လၢပတၢ်လဲၤခီဖျိအပူၤစ့ၢ်ကီးန့ၣ်သ့မး, အဝဲန့ၣ် ပထံၣ်ဒ်န့ၣ်သ့. ဆိုတော့ တၢ်တခါဂ့ၤတခါဂ့ၤအဖီခိၣ်န့ၣ် အိၣ်သူၣ်လီၤအသးဒၣ်လၢပတၢ်ထံၣ်ဒီးပတၢ်ဆိကမိၣ်အပူၤလီၤ. ဝၣ်ကရူၢ်န့ၣ် ပထံၣ်ကိးဂၤဒဲး ပပလၢၢ်ဘၣ်ကိးဂၤဒဲးလၢ အိၣ်ပှဲၤဒီးတၢ်ကတံာ်ကတူာ်ရှုပ်ထွေးနာ်သက့န့ၣ်ဒီး ပမ့ၢ်ထံၣ်အီၤလၢအတမ့ၢ်တၢ်လၢအရှုပ်ထွေးစ့ၢ်ကီးန့ၣ် ပထံၣ်သ့လီၤ. ဒ်န့ၣ်မ့ၢ်မ့ၢ်နီၤ. အဃိန့ၣ်ဒီး လၢပဝဲကိးဒံနီၢ်ဂၤဒဲး ပတၢ်လဲၤခီဖျိ ပတၢ်ကွၢ်ဆၢၣ်မဲာ်အပူၤစ့ၢ်ကီးန့ၣ် လၢတဂီၤအံၤန့ၣ် ယအဲၣ်ဒိးမၤလိဒၣ်ထဲလၢ ရိမ့ၤ 12:12 လၢအခၢၣ်သးဖိတခါလၢအမ့ၢ်ဝဲဒၣ် လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်နီၤ. လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်. ဘၣ်ဃးဒီး လံာ်စီဆှံတဆၢအံၤန့ၣ် ယဆိကမိၣ်အဂ့ၢ်ထီဘိဒီး တဘျီဘျီန့ၣ် ယဆိကမိၣ်အီၤလဲၤတလၢကွံာ်အခၢၣ်ဒၣ်လဲာ်န့ၣ် အိၣ်ဝဲဒၣ် လၢယၤတဂၤလီၤမး, လၢယၤတဂၤယတၢ်ဆိကမိၣ်အပူၤ. ဘၣ်ဆၣ်တဂီၤအံၤန့ၣ် ယအဲၣ်ဒိး ဟ့ၣ်ဂံၢ်ဟ့ၣ်ဘါဒီးဟ့ၣ်ခီဟ့ၣ်နီၤက့ၤ ပဝဲလၢအဘူၣ်သကိးဘါသကိးတၢ်ကိးဂၤဒဲးလၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်. တဘျီတဘျီန့ၣ် ပဆိကမိၣ်ထဲလီၤတၢ်နးတၢ်ဖှီၣ်, ဒီးတၢ်နးတၢ်ဖှီၣ်န့ၣ် တဘျီဘျီန့ၣ် ပဟံးဃာ်အီၤထီဘိဒီး ပလဲၤလၢပမုၢ်နံၤမုၢ်သီန့ၣ် ပှဲၤလီၤထဲ တၢ်သူၣ်တမုာ်သးတမုာ် တၢ်သးဘၣ်ဖှီၣ်သ့ၣ်တဖၣ်အပူၤစ့ၢ်ကီးန့ၣ် အိၣ်ဝဲဒၣ်စ့ၢ်ကီးန့ၣ် ပကထံၣ်ဘၣ်. အဃိသတးန့ၣ်ဒီး လၢလံာ်ယိၤဘး 30 အဆၢဖိ 16 စံးဝဲဒၣ် တၢ်နးတၢ်ဖှီၣ်အမုၢ်နံၤတဖၣ် ဟံးဃာ်ယၤလီၤ. တဘျီဘျီန့ၣ် တၢ်နးတၢ်ဖှီၣ်အမုၢ်နံၤန့ၣ် မ့ၢ်တဟံးဃာ်ပှၤနာ်က့န့ၣ် ပဝဲပဟံးဃာ်အီၤ, ပဟံးဃာ်အီၤဂၢၢ်ဂၢၢ်ကျၢၤကျၢၤဒီး ပလဲၤလီၤလၢတၢ်က့ၣ်ကူက့ၣ်ငါအပူၤ, တၢ်တဘၣ်လိာ်ဘၣ်စးအပူၤ, တၢ်သ့ၣ်တဖၣ်အံၤအပူၤန့ၣ် ပထံၣ်ဘၣ်. ဘၣ်ဆၣ်ပဝဲပှၤကညီန့ၣ် ပမ့ၢ်ဆိကမိၣ်က့ၤ တၢ်ဆိကမိၣ်ထီထီဒီး ပမ့ၢ်ပာ်ပသးမုာ်မုာ်ခုၣ်ခုၣ်န့ၣ် တၢ်လၢဟီၣ်ခိၣ်န့ၣ် တၢ်ဂၢၢ်တၢ်ကျၢၤမးတအိၣ်နီတခါန့ၣ်, ဟံၣ်လၢပအိၣ်နာ်က့တဂၢၢ်တကျၢၤဘၣ်. တၢ်လၢပထံၣ်မ့ၢ်ဂ့ၤ, တၢ်လၢပပလၢၢ်ဘၣ်မ့ၢ်ဂ့ၤ, တၢ်လၢအဘၣ်ပှၤမ့ၢ်ဂ့ၤ, အဒိၣ်ကတၢၢ်တၢ်လၢအမ့ၢ်ပနီၢ်ခိအံၤဒၣ်လဲာ်န့ၣ် တၢ်ဂၢၢ်တၢ်ကျၢၤမးတအိၣ်ဘၣ်. ဘၣ်ဆၣ်ပဝဲအီၤန့ၣ် အါဒၣ်တက့ၢ်လၢ ပ ပတၢ်လဲၤခီဖျိအပူၤန့ၣ် ဒ်ပမ့ၢ်ပှၤကူပှၤကညီအသိးန့ၣ် လၢပတၢ်ပာ်သူၣ်ပာ်သးအညါပူၤမ့ၢ်နီၤ, လၢအတွင်းစိတ်အီၤန့ၣ် ပအိၣ်ဒီးလောဘ, ဒေါသ, မောဟ တၢ်သ့ၣ်တဖၣ်အံၤမ့ၢ်နီၤ, ပသူၣ်ဒိၣ်သးဖျိးသ့, ပပာ်ထီၣ်ထီပသးသ့, ပသူၣ်လီသးကွံတၢ်သ့, တၢ်သ့ၣ်တဖၣ်အံၤန့ၣ် အိၣ်လၢပပူၤလီၤ. ဝံၤဒီးလၢတၢ်ချၢ, လၢတၢ်ချၢန့ၣ် စ့ၣ်ယဲၢ်မံၤ လၢပတၢ်အီၣ်တၢ်အီ လၢပတၢ်ထံၣ် လၢပတၢ်ဘၣ်ထွဲ လၢပတၢ်စံးတၢ်ကတိၤ တၢ်ခဲလၢာ်ခဲဆ့လၢစ့ၣ်ယဲၢ်မံၤစ့ၢ်ကီးန့ၣ် အိၣ်ဝဲဒၣ်. စီၤပလဲၤခီဖျိတၢ်သ့ၣ်တဖၣ်အံၤအဖီခိၣ်န့ၣ် တဘျီတဘျီန့ၣ် ပအညါပူၤမ့ၢ်ဂ့ၤ အချၢမ့ၢ်ဂ့ၤန့ၣ် အိၣ်ထဲလီၤတၢ်ကတံာ်ကတူလီၤ. အိၣ်ထဲလီၤတၢ်တဘၣ်လိာ်ဘၣ်စးသ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ် လၢပတၢ်လဲၤခီဖျိအပူၤ ဒ်ပမ့ၢ်ပှၤကညီအသိး ဒ်ပမ့ၢ်ပှၤသ့ၣ်တဖၣ်လၢပသူၣ်လီၤပသး ဒ်အမ့ၢ်ပှၤကညီသ့ၣ်တဖၣ်အသိးန့ၣ် ပတၢ်လဲၤခီဖျိအံၤန့ၣ်ဒုန့ၣ် အိၣ်ဝဲဒၣ်လၢပတၢ်ကွၢ်ဆၢၣ်မဲာ်အပူၤစ့ၢ်ကီးန့ၣ်လီၤ. ဘၣ်ဆၣ်တဂီၤအံၤန့ၣ် ယအဲၣ်ဒိးဟံးန့ၢ်သးအတၢ်ဂံၢ်တၢ်ဘါလၢပှၤသၢဂၤ လၢအဝဲသ့ၣ်အတၢ်လဲၤခီဖျိအပူၤ တၢ်နးတၢ်ဖှီၣ်မ့ၢ်ဘၣ်အီၤထဲလဲၣ်ထဲလဲၣ်, ဒီးလၢအကျါန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤတခီန့ၣ် ဘၣ်ဃးဒီးတၢ်နးတၢ်ဖှီၣ်လၢအဘၣ်အမ့ၢ်တၢ်လၢအညိကွံာ်ပှၤ တဘျီဘျီန့ၣ် ပဘၣ်ပသံဘၣ်ဒ်သိးလၢပှၤတဂၤတကနၣ်ပှၤဘၣ်, ပှၤတဂၤန့ၣ် လဲၤသဒၣ်ယၤလံ, ပှၤတဂၤန့ၣ် ပာ်တ့ၢ်ကွံာ်ယၤလံ, တုၤမ့ၢ်သးတခါန့ၣ်နုာ်လီၤလံန့ၣ်န့ၣ် ပအိၣ်တပျီၣ်လၢၤဘၣ်, ပလဲၤခီဖျိစ့ၢ်ကီးတပျီၣ်လၢၤဘၣ်. ဘၣ်ဆၣ်တဘၣ်ဆိကမိၣ်ထဲလၢ ပလဲၤခီဖျိဘၣ်တဂ့ၤ, ပှၤသၢဂၤလၢတဂီၤအံၤ ပကမၤလိအဂ့ၢ်စ့ၢ်ကီးန့ၣ် အဝဲသ့ၣ်လဲၤခီဖျိဝဲန့ၣ် ပကဟံးန့ၢ်သကိးသးအတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်နီၤ. ပှၤတၢတဂၤလၢအမ့ၢ်ကစၢ်ယ့ၣ်ၡူးခရံာ်လီၤ. ကစၢ်ယ့ၣ်ၡူးခရံာ်န့ၣ် အဝဲတူၢ်ဘၣ်တၢ်နးတၢ်ဖှီၣ်လၢအမ့ၢ်ဝဲဒၣ် ပှၤလၢအအဲၣ်အီၤ ဒီးပှၤလၢအမ့ၢ်အပျဲၢ်အဘီၣ်တံၢ်နီၢ်သ့ၣ်တဖၣ်ဒၣ်လဲာ်န့ၣ် အတၢ်ညိကွံာ်အီၤလီၤ. အတၢ်တဲအီၤ ယကလဲၤဒီးနၤ, ယကအိၣ်ဒီးနၤ, ယကမံဒီးနၤ, ပမ့ၢ်တဲတၢ်ကတိၤလၢာ်န့ၣ် ယကသံဃုာ်ဒီးနၤလီၤ. နာ်သက့န့ၣ်ဒီး ဖဲမုၢ်တနံၤလၢဘၣ်တၢ်ဖှီၣ်ကစၢ်ယ့ၣ်ၡူးခရံာ်အဆၢကတီၢ်န့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် ပာ်တ့ၢ်ကွံာ်အီၤ, စီၤပ့းတရူးဒၣ်လဲာ်န့ၣ် အတၢ်တဲအီၤ ယကတီဒီးနၤလီၤ. နာ်သက့န့ၣ်ဒီး တချုးလၢဆီဖါအိၣ်အိးထီၣ်ဒၣ်လဲာ်န့ၣ် အဝဲသမၢဝဲဒၣ်ကစၢ်ခရံာ်, ညိကွံာ်ဝဲဒၣ်ကစၢ်ခရံာ် ဖဲတၢ် ပမ့ၢ်ကွၢ် တၢ်ဂ့ၢ်ဖိန့ၣ်မ့ၢ်ဒၣ်တၢ်ယိယိဖိလီၤ. ဘၣ်ဆၣ်သးအိၣ်ကွၢ်လၢကစၢ်ခရံာ်အလီၢ်, ပှၤလၢအအဲၣ်ပှၤ, ပှၤလၢပနာ်န့ၢ်အီၤတဂၤ သးပ့ၤနီၣ်ကွံာ်ပှၤလံ, တကနၣ်ပှၤလၢၤဘၣ်, ပာ်တ့ၢ်ကွံာ်လၢတဖျးမဲာ်အတီၢ်ပူၤ, ပကတူၢ်ဘၣ်ထဲလဲၣ်, ပကသံဘၣ် တၢ်ညိကွံာ်ပှၤ, တၢ်တပာ်ကဲပှၤ, တၢ်တကနၣ်ဃုာ်ပှၤအလုၢ်အပှ့ၤဝဲန့ၣ်န့ၣ် ပကတူၢ်ဘၣ်ထဲလဲၣ်န့ၣ် ပပလၢၢ်သ့ဝဲဒၣ်လၢ ကစၢ်ခရံာ်အတၢ်လဲၤခီဖျိအဖီခိၣ်စ့ၢ်ကီးန့ၣ်လီၤ. လၢယိၤဟၣ်အဆၢဒိၣ် 1 အဆၢဖိ 10 န့ၣ်စံးဝဲဒၣ်, အိၣ်ဝဲလၢဟီၣ်ခိၣ်, ဒီးဟီၣ်ခိၣ်ကဲထီၣ်လၢအစုပူၤ, ဒီးဟီၣ်ခိၣ်တသ့ၣ်ညါဘၣ်အီၤဘၣ်. ဟဲဆူအတၢ်ဒၣ်ဝဲ, ဒီးအပှၤဒၣ်ဝဲတတူၢ်လိာ်ဘၣ်အီၤဘၣ်. အဖိအလံၤလၢတ့လီၤဝဲ တၢ်တကနၣ်အီၤဘၣ်, တဟဲသုးဘူးအသးစ့ၢ်ကီးလၢအီၤဘၣ်. ဒီးလၢလံာ်မၢ်ကူးအဆၢဒိၣ် 14 အဆၢဖိ 50 န့ၣ်, ဒီးပှၤခဲလၢာ်န့ၣ် လဲၤသဒၣ်အီၤ ဒီးဃ့ၢ်ထီၣ်ကွံာ်ဝဲလီၤ. တၢ်တခါအံၤ နမ့ၢ်ဖးဒၣ်လဲာ်န့ၣ် နသးတမုာ်ဘၣ်. နသံဘၣ်လၢကစၢ်ခရံာ်အကတီၢ်ဖဲန့ၣ်န့ၣ် အဝဲကတူၢ်ဘၣ်တၢ်နးတၢ်ဖှီၣ်လၢအမ့ၢ်တၢ်ပာ်တ့ၢ်အီၤ တၢ်ညိကွံာ်အီၤအံၤန့ၣ် ထဲလဲၣ်န့ၣ် ပတူၢ်စၢၤသ့န့ၣ်လီၤ. ဒီးလၢခံကတၢၢ်လၢလံာ်မးသဲ 27:46 ဘၣ်တၢ်ညိကွံာ်အီၤလၢ အပှၤဂီၢ်မုၢ်သ့ၣ်တဖၣ်တကးဘၣ်, ဘၣ်တၢ်ညိကွံာ်အီၤလၢအပျဲၢ်အဘီၣ်သ့ၣ်တဖၣ်တကးဘၣ် လၢခံကတၢၢ် အဝဲကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲကိးထီၣ်ဝဲဒၣ်, ယကစၢ်ဧၢ, ယကစၢ်ဧၢ, ဘၣ်မနုၤလၢနလဲၤသဒၣ်ယၤလဲၣ်. အပၢ်လၢအနာ်အီၤ အပၢ်လၢအအဲၣ်အီၤတဂၤဒၣ်လဲာ်န့ၣ် အဝဲပလၢၢ်ဘၣ်ဝဲဒၣ်လၢအတၢ်ညိကွံာ်က့ၤအီၤ. ဖဲန့ၣ်န့ၣ် အဝဲအတၢ်ကတိၤ ဒီးအဝဲအတၢ်အိၣ်မူ တၢ်လဲၤခီဖျိ ဒီးအပျဲၢ်အဘီၣ်သ့ၣ်တဖၣ် ပှၤဂီၢ်မုၢ်သ့ၣ်တဖၣ် လၢထူၣ်စုညါလၢခံကတၢၢ်ဒၣ်လဲာ်န့ၣ် ဘၣ်လဲၤခီဖျိဝဲဒၣ်တၢ်နးတၢ်ဖှီၣ်လၢအမ့ၢ်တၢ်ညိကွံာ်အီၤ တၢ်ပာ်တ့ၢ်ကွံာ်အီၤအံၤန့ၣ် အဝဲလဲၤခီဖျိဘၣ်ဝဲလီၤတံၢ်လီၤဆဲးန့ၣ် ပကထံၣ်ဘၣ်ပှဲၤမဲာ်ပှဲၤနါဖဲလၢပမၤလိက့ၤလီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး တဘျီဘျီန့ၣ် အခဲအံၤနာ်က့ပဝဲန့ၣ် တဘျီဘျီပကဆိကမိၣ်ထီၣ်နီၤ, ပထံပကီၢ်အတၢ်အိၣ်သးအံၤ ပကိးထီၣ်ကစၢ်ယွၤဖးယံာ်လံ, ကစၢ်ယွၤဘၣ်မနုၤဃိတကနၣ်ပှၤလဲၣ်, ညိကွံာ်ပှၤလံဧါ, လဲၤသဒၣ်ပှၤလံဧါ, တဘျီဘျီန့ၣ် တၢ်ဆိကမိၣ်သ့ၣ်တဖၣ်အံၤကအိၣ်ထီၣ်, တဘျီဘျီစ့ၢ်ကီးန့ၣ် ပကပလၢၢ်ဘၣ်လၢ ကစၢ်ယွၤန့ၣ်မ့ၢ်တကနၣ်ပှၤလၢၤဟီဧါ, တၢ်သ့ၣ်တဖၣ်အံၤဒၣ်လဲာ်န့ၣ် ကအိၣ်ထီၣ်ဝဲဒၣ်လၢပတၢ်လဲၤခီဖျိအပူၤစ့ၢ်ကီးန့ၣ်လီၤ. ဒီးပှၤခံဂၤတဂၤလၢ ယတၢ်အိၣ်ဟ့ၣ်ဂံၢ်ဟ့ၣ်ဘါက့ၤလၢအမ့ၢ်ဝဲဒၣ်စီၤမိၤၡ့, စီၤမိၤၡ့တၢ်အိၣ်မူ, စီၤမိၤၡ့တၢ်အိၣ်မူန့ၣ် ပဝဲကိးဂၤဒဲး ပသ့ၣ်ညါ, ပလဲၤခီဖျိ, ပလဲၤခီဖျိထဲပဖးညီနုာ်အီၤအဆၢကတီၢ်န့ၣ် ပမၤလိညီနုာ်အီၤအဆၢကတီၢ်န့ၣ် ပသ့ၣ်ညါကိးဒံနီၢ်ဂၤဒဲးန့ၣ်လီၤ. ဘၣ်ဆၣ်အဝဲစ့ၢ်ကီးဘၣ်လဲၤခီဖျိဝဲဒၣ်တၢ်အပတီၢ် လၢအမ့ၢ်တၢ်နးတၢ်ဖှီၣ်အပတီၢ်လၢ ပှၤညိကွံာ်အီၤ, ပှၤတဟ့ၣ်အီၤတၢ်လီၢ်ဘၣ်, ပှၤတပာ်ကဲအီၤဘၣ်, ပှၤကတိၤအီၤအၢအၢသီသီဒၣ်လဲာ်န့ၣ် အဝဲလဲၤခီဖျိဘၣ်ဝဲန့ၣ် ပကထံၣ်ဘၣ်န့ၣ်လီၤ. လၢလံာ်မၤတၢ်အဆၢဒိၣ် 7 အဆၢဖိ 27, 28 ဖဲန့ၣ်, လံာ်မၤတၢ်အဆၢဒိၣ် 7 အဆၢဖိ 27, 28 ယကဖးယဲတစဲးန့ၣ်လီၤ. ဒီးပှၤလၢအမၤအဂိၤမီၢ်တတီတလိၤဘၣ်တဂၤန့ၣ် ဆီၣ်ကွံာ်အီၤ, ဒီးစံးဝဲဒၣ်, မ့ၢ်မတၤပာ်နၤလၢပဒိၣ်ပပှၢ်, ဒီးပှၤစံၣ်ညီၣ်ကွီၢ်လၢပဖီခိၣ်တဂၤလဲၣ်. တၢ်ကတိၤလၢအမၤဘၣ်ဒိစီၤမိၤၡ့အသးအဒိၣ်ကတၢၢ်န့ၣ် မ့ၢ်ဝဲဒၣ်, မ့ၢ်မတၤပာ်နၤလၢပဒိၣ်ပပှၢ်, ဒီးပှၤစံၣ်ညီၣ်ကွီၢ်လၢပဖီခိၣ်တဂၤလဲၣ်. အဝဲထံၣ်ဝဲဒၣ် အပှၤကလုာ်အချင်းချင်းအ့ၣ်လိာ်အသးအဆၢကတီၢ် တဘၣ်လိာ်ဘၣ်စးအဆၢကတီၢ်န့ၣ် ဒ်အဝဲမ့ၢ်ပှၤတဂၤလၢ ကလဲၤဒီးမၤဂ့ၤမၤစၢၤတၢ်ဘၣ်ဆၣ်သနာ်က့န့ၣ်ဒီး ခီဖျိလၢတၢ်ကတိၤအံၤအဖီခိၣ်န့ၣ် အဝဲအသူၣ်တမုာ်သးတမုာ်ဒီး ခီဖျိလၢတၢ်ကတိၤဝဲန့ၣ်အဖီခိၣ်ဒၣ်လဲာ်န့ၣ် အဝဲပလၢၢ်ဘၣ်ဝဲဒၣ် တၢ်ညိကွံာ်အီၤ, တၢ်တပာ်ကဲအီၤ, တၢ်တဟ့ၣ်အီၤတၢ်လီၢ်, ခီဖျိအဝဲမ့မ့ၢ်ပှၤတဂၤလၢအဒိၣ်ထီၣ်ဘၣ်လၢကီၢ်လၢအဒိၣ်အလဲၢ် ဒ်စီၤပၤအဖိတဂၤအသိးနာ်သက့န့ၣ်ဒီး တၢ်လဲၤခီဖျိလၢအမ့ၢ်တၢ်ညိကွံာ်အံၤန့ၣ် အဝဲစ့ၢ်ကီးန့ၣ် ဘၣ်လဲၤခီဖျိဝဲ လၢတၢ်ဆၢကတီၢ်ဖုၣ်ကိာ်ဖိလၢတၢ်ကတိၤအံၤအဖီခိၣ်ဒၣ်လဲာ်န့ၣ် စီၤမိၤၡ့လဲၤခီဖျိဘၣ်ဝဲန့ၣ် ပကထံၣ်ဘၣ်လီၤ. ဘၣ်ဆၣ်ယွၤအတၢ်မၤလီၤလိၢ်လီၤလး လၢခံန့ၣ် ပကထံၣ်ဘၣ်က့ၤလၢကစၢ်ယွၤဃုထၢထီၣ်က့ၤအီၤ, ဒီးအဝဲကဲထီၣ်က့ၤဝဲဒၣ် ပှၤတဂၤလၢအစိာ်ကွံာ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢ ကီၢ်အဲၤကူပတူးလၢကုၢ်အလီၢ်စ့ၢ်ကီးန့ၣ် ပကထံၣ်ဘၣ်ပမၤလိဘၣ်စ့ၢ်ကီးန့ၣ်လီၤ. ဒီးပှၤသၢဂၤတဂၤလၢအမ့ၢ်ဝဲဒၣ်လၢစံၣ်ညီၣ်ကွီၢ်အဆၢဒိၣ် 11 အပူၤန့ၣ် ပကထံၣ်ဘၣ်ဝဲဒၣ် ပှၤအမံၤလၢအမ့ၢ်စီၤယံဖသး, အဝဲန့ၣ် အပၢ်အမံၤန့ၣ်မ့ၢ်စီၤကံလး, ဒီးအမိၢ်တခီန့ၣ်မ့ၢ်ဝဲဒၣ်ပိာ်မုၣ်ဟးဂီၤလၢမ့ၢ်ပှၤဃဲသဲမုၣ်ဖိ, ပှၤဃဲသဲမုၣ်တဂၤ, ဒီးဖဲန့ၣ်န့ၣ် အပၢ်မ့ၢ်လီၤဂာ်နာ်သက့န့ၣ်ဒီး ခီဖျိလၢအမိၢ်အီၤန့ၣ်တလီၤဂာ်ဘၣ်, ဖအံၤတူၢ်မအ့ၣ်ကွဲန့ၣ်နီၤ, ဒ်န့ၣ်အဃိသတးအဆၢကတီၢ်န့ၣ် အဒီပုၢ်ဒီဝဲၢ်သ့ၣ်တဖၣ် အတၢ်ကတိၤဆါအီၤ, အတၢ်တဲအီၤအမျိုးမျိုး, ခီဖျိလၢအဝဲတမ့ၢ်မိၢ်တဂၤအံၤအဖိအဃိသတးန့ၣ် ဒီပုၢ်ဒီဝဲၢ်သ့ၣ်တဖၣ် အတၢ်တတူၢ်လိာ်အီၤဘၣ်, အတၢ်ထံၣ်အံၣ်ထံၣ်ဆံးအီၤ, အတၢ်ကတိၤအီၤ, ဖဲလၢပမ့ၢ်ဖးလံာ်စံၣ်ညီၣ်ကွီၢ် 11 ဒီးတဆၢဒိၣ်အပူၤန့ၣ် ပကထံၣ်ဘၣ် စီၤယံဖသးအဝဲအတၢ်အိၣ်မူတၢ်လဲၤခီဖျိလၢ တၢ်တူၢ်ဘၣ်လၢဒီပုၢ်ဝဲၢ်သ့ၣ်တဖၣ်တတူၢ်လိာ်အီၤ တအဲၣ်အီၤ တပာ်ကဲအီၤ ဒီးညိကွံာ်အီၤ ကတိၤအီၤ ဆါဆါနးနးကျံၤကျံၤဒၣ်လဲာ်န့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး အဝဲမ့ၢ်လဲၤခီဖျိဘၣ်တၢ်ဒ်လဲၣ်ဒ်လဲၣ်သနာ်က့န့ၣ်ဒီး အဝဲကစၢ်ယွၤဟ့ၣ်က့ၤအီၤတၢ်ဆၢကတီၢ် တၢ်ခွဲးတၢ်ယာ်, ဒီးဖဲလၢအဆၢဖိ 6 န့ၣ် ပကထံၣ်ဘၣ်လၢ ဒီးစံးဘၣ်စီၤယံဖသး, ဟဲက့ၤဒီးကဲထီၣ်ပခိၣ်ဒ်သိးပကဒုးတၢ်ဒီးပှၤအမိၢ်ဖိတက့ၢ်. အဝဲအံၤန့ၣ် ပထံၣ်ဘၣ်က့ၤလီၤလိၢ်လီၤလးလီၤ. လၢၢ်တဖျၢၣ်လၢအဘၣ်တၢ်သူအီၤ, ပှၤဘှီတၢ်သ့ၣ်တဖၣ် ဖဲလၢလၢၢ်သ့ၣ်တဖၣ် အဝဲသ့ၣ်ရဲၣ်လီၤဝဲတဖျၢၣ်တဖျၢၣ်န့ၣ် လၢၢ်တဖျၢၣ်အံၤ အကါတဒိၣ်ဘၣ် လၢၢ်တဖျၢၣ်အံၤ တလိၣ်ဘၣ်အဆၢကတီၢ်န့ၣ် ကွံာ်တ့ၢ်ကွံာ်ဝဲ. ဘၣ်ဆၣ်ဖဲလၢအဝဲသ့ၣ်သူၣ်ထီၣ်တၢ်ဖးထီဖးထီဝံၤအဆၢကတီၢ်န့ၣ် တုၤလၢအခိၣ်, တုၤလၢတၢ်ဖီခိၣ်တခီန့ၣ် အဝဲသ့ၣ်တၢ်လီၢ်လၢကဘၣ်ဒီးလၢၢ်န့ၣ် အဝဲသ့ၣ်ဃုဃုနီၢ်ကီၢ် ဃုဝဲတဘၣ်ဘၣ်. ဘၣ်ဆၣ်က့ၤထံၣ်ဒၣ်လၢၢ်လၢအဝဲသ့ၣ်တ့ၢ်ကွံာ်ဝဲ, လၢၢ်လၢအဝဲသ့ၣ်တဲဝဲဒၣ်လၢတလိၣ်တဖျၢၣ်အံၤန့ၣ် ဖဲလၢအဝဲသ့ၣ်ပာ်ထီၣ်က့ၤဝဲဒၣ်လၢတၢ်စိခိၣ်အဆၢကတီၢ်န့ၣ် ကဲထီၣ်က့ၤဝဲဒၣ် တၢ်လၢတၢ်ပှဲၤန့ၣ် ပကထံၣ်ဘၣ်န့ၣ်လီၤ. လၢလံာ်လူၤကၣ်အဆၢဒိၣ် 20 အဆၢဖိ 17, လၢၢ်လၢပှၤသူၣ်ဟံၣ်ဖိတဖၣ်ညိကွံာ်အီၤတဖျၢၣ်န့ၣ် ကဲထီၣ်လံလၢတၢ်အနၢၣ်အခိၣ်စိၤလံ. အဃိသတးန့ၣ်ဒီး တဘျီဘျီန့ၣ် ပကတူၢ်ဘၣ် ပကလဲၤခီဖျိဘၣ်တၢ်နးတၢ်ဖှီၣ်ခီဖျိလၢ ပဖံးဘၣ်လၢ ပှၤတကနၣ်ပှၤဘၣ်, ကစၢ်ယွၤန့ၣ်မ့ၢ်ညိကွံာ်ပှၤလံဧါ, ဒီးပဒီပုၢ်ဒီဝဲၢ်သ့ၣ်တဖၣ်နီၤ, ပမ့ၢ်ကွၢ်စီၤမိၤၡ့အတၢ်အိၣ်သးန့ၣ် ဘၣ်ဃးဒီးဒီပုၢ်ဒီဝဲၢ်ကလုာ် ကလုာ်ဒ်သိးသိးနာ်သက့န့ၣ်ဒီး တၢ်ညိကွံာ်အီၤ တၢ်တပာ်ကဲအီၤ, ဒီးစီၤယံဖသးအတၢ်အိၣ်သးတခီန့ၣ် လၢဟံၣ်ပူၤဃီပူၤ, လၢဟံၣ်ပူၤဃီပူၤဒၣ်လဲာ်န့ၣ် အဝဲဘၣ်လဲၤခီဖျိဝဲဒၣ် တၢ်ညိကွံာ်အီၤ, တၢ်ကတိၤဆါအီၤ, တၢ်တပာ်ကဲအီၤ, တၢ်အံၤဘၣ်လဲၤခီဖျိဝဲ, ဒီးကစၢ်ခရံာ်အတၢ်အိၣ်သးတခီန့ၣ် ဘၣ်ဃးဒီးပှၤကိးဂၤဒဲး လၢတၢ်တူၢ်ဘၣ်အဒိၣ်ကတၢၢ်အံၤန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ တူၢ်ဘၣ်တ့ၢ်ဝဲ, ဒီးလဲၤခီဖျိဘၣ်တ့ၢ်ဝဲ, တဘျီဘျီန့ၣ် ပဝဲနာ်က့န့ၣ် ပဆိကမိၣ်တၢ်, ဒီးလၢစိၤဆၢကတီၢ်ခဲအံၤန့ၣ် တၢ်အိၣ်သးအါကတၢၢ်န့ၣ် လၢယၤတဂၤယတၢ်ထံၣ်ဒီးယတၢ်ဆိကမိၣ်မ့ၢ်နီၤ, ခီဖျိလၢပတူၢ်ဘၣ်လၢပှၤတကနၣ်ပှၤ, ခီဖျိလၢပတူၢ်ဘၣ်လၢပှၤတကနၣ်ဃုာ်ပှၤ ပှၤပာ်တ့ၢ်ပှၤအဃိသတးန့ၣ်ဒီး ပ depression သ့ၣ်တဖၣ်လီၤ, ပသးန့ၣ်လီၤတဘျီဃီတုၤဒၣ်လဲာ်လၢ တၢ်ထုးဃံးပှၤသ့ၣ်တဖၣ်န့ၣ် စၢဘူးတံၢ်ဃာ်အသးထီဘိထီဘိလၢပပူၤတဘျီဃီန့ၣ် ပသူၣ်လီၤဘှံးသးလီၤတီၤတဘျီဃီန့ၣ် ပတၢ်မုၢ်လၢ်သ့ၣ်တဖၣ်ဟါမၢ်ခဲလၢာ်ခဲဆ့, ဒီးလၢခံပှၤတနီၤနီၤလၢပထံၣ်ဘၣ်ပနၢ်ဟူဘၣ်ဒၣ်လဲာ်န့ၣ် အဝဲသ့ၣ်မၤသံလီၤကွံာ်အသးခီဖျိလၢ depression အဃိ အဃိသတးန့ၣ်ဒီး လၢယနီၢ်ကစၢ်ဒၣ်ယဲ ယတၢ်လဲၤခီဖျိ ယတၢ်ကွၢ်ဆၢၣ်မဲာ် လၢ 2022 အနံၣ်မ့ၢ်နီၤ, နံၣ်စးထီၣ်ကတည်းကန့ၣ် ယလဲၤခီဖျိဘၣ် depression တၢ်တခါန့ၣ် ယလဲၤခီဖျိဘၣ်အီၤနးမနုၤညါလၢယဂီၢ်, နာ်သက့န့ၣ်ဒီး ယထံၣ်က့ၤကျဲတမံၤတခီန့ၣ် လၢယကထူၣ်ဖျဲးကွံာ်က့ၤလၢ တၢ်အံၤ တၢ်ထုးဃံးဝဲအံၤအပူၤန့ၣ် ပှၤဂၤမၤစၢၤယၤတသ့ဘၣ်. ယဘၣ်ဂဲၤဆၢထၢၣ်ဒၣ်ယတၢ်လီၤ, ယကဘၣ်ဂဲၤဆၢထၢၣ်ဒီးကစၢ်ယွၤ, ယဘၣ်ကတိၤတၢ်ဒီးကစၢ်ယွၤအါအါ, ဝံၤဒီးယကဘၣ်ဂုာ်ဆူၣ်ဖျိဆူၣ်လၢတၢ်အံၤအပူၤမးန့ၣ် ယဂဲၤဆၢထၢၣ်ကန့ၢ်လီၤ. မ့မ့ၢ်လၢပဒီပုၢ်ဒီဝဲၢ်ပတံၤသကိးအဖီခိၣ်ဒ်န့ၣ် ပှၤလၢပနာ်ဘၣ်အီၤ, ပှၤလၢပအဲၣ်ဘၣ်အီၤ, ပှၤလၢပနာ်န့ၢ်အီၤအဖီခိၣ်ဒ်န့ၣ် ပတဲပျးပတၢ်လဲၤခီဖျိသ့မ့ၢ်နီၤ, ပတဲပျးဒ်သိးလၢပတၢ်ဝံတၢ်ယိးအံၤကဖှံထီၣ်အဂီၢ်န့ၣ် ပတဲအီၤသ့, နာ်သက့န့ၣ်ဒီး အဝဲသ့ၣ်နာ်က့န့ၣ် တမ့ၢ်ပှၤလၢ ကမၤစၢၤပှၤက့ၤလၢလၢပှဲၤပှဲၤဘၣ်. ပှၤမၤစၢၤပှၤလၢလၢပှဲၤပှဲၤသ့ဒီးပှၤဟ့ၣ်ဂံၢ်ဟ့ၣ်ဘါပှၤသ့န့ၣ် မ့ၢ်ဒၣ်ထဲကစၢ်ယွၤတဂၤဧိၤန့ၣ်လီၤ. အဃိသတးန့ၣ်ဒီး ဖဲလၢ ယမၤ ယဖးဘၣ်က့ၤကစၢ်ခရံာ်အတၢ်လဲၤခီဖျိအဆၢကတီၢ်န့ၣ် တမ့ၢ်တၢ်အဆၢလၢယဂီၢ်, ဒီးတမ့ၢ်တၢ်အဆၢလၢပဝဲကိးဒံနီၢ်ဂၤဒဲးပဂီၢ်လၢၤဘၣ်. လၢပတၢ်လဲၤခီဖျိတၢ်နးတၢ်ဖှီၣ်အပူၤန့ၣ် ထီဘိန့ၣ် ပဘၣ်သ့ၣ်ညါလၢ တၢ်ထူၣ်ဖျဲးန့ၣ်အိၣ်ဝဲဒၣ်လၢကစၢ်ယွၤအတၢ်မၤစၢၤပှၤစ့ၢ်ကီးန့ၣ်လီၤ. လၢခံကတၢၢ်န့ၣ် ယအဲၣ်ဒိးစံးဝဲဒၣ်ဒ်အံၤလီၤ. ပတၢ်ဆိကမိၣ်မ့ၢ်ဂ့ၤ, ပတၢ်ပာ်သူၣ်ပာ်သးမ့ၢ်ဂ့ၤန့ၣ် ပကဆိကမိၣ်လီၤတၢ်ယိယိဖိ, ဒီးပကသူၣ်လီၤပသးလၢကစၢ်ခရံာ်အပူၤ, ပကသူၣ်လီၤပသးလၢကစၢ်ယွၤအဖီခိၣ်ဂၢၢ်ဂၢၢ်ကျၢၤကျၢၤ, ခီဖျိလၢတၢ်ခဲလၢာ်န့ၣ် ပလဲၤခီဖျိအီၤမ့ၢ်ဝံၤန့ၣ် အဝဲန့ၣ် အေးဆေး လီၤ. ဒ်သိးပယီၤဖိအတၢ်ကတိၤစံးဝဲဒၣ်လၢ ကျတော့လည်း နေတတ်သွားမှာပါ. မ့ၢ်ယံာ်ထီၣ်န့ၣ် ပအိၣ်သ့လီၤ, ပလဲၤခီဖျိသ့လီၤ. ယံာ်ထီၣ်န့ၣ် တၢ်ခဲလၢာ်ခဲဆ့န့ၣ် လဲၤအသးလီၤဘျ့ဘျ့ဆှီဆှီဖိလီၤ. ဘၣ်ဆၣ်လၢတၢ်အပတီၢ်ဖိလၢပဘၣ်လဲၤခီဖျိလၢတၢ်ဘၢၣ်စၢၤဒ်န့ၣ် ကမ့ၢ်တၢ်လၢအမၤတံာ်တာ်ပှၤဒိၣ်မး, ကမ့ၢ်တၢ်လၢအမၤကိၢ်အူ ပသူၣ်ပသး ပတၢ်ဖံးတၢ်မၤ ပတၢ်လဲၤခီဖျိ, ဘၣ်ဆၣ်သနာ်က့န့ၣ်ဒီး တၢ်ခဲလၢာ်ခဲဆ့န့ၣ် ပမ့ၢ်ပာ်ပသးဒၣ်လၢကစၢ်ယွၤအပူၤအဃိန့ၣ်ဒီး ယံာ်ထီၣ်န့ၣ် တၢ်ခဲလၢာ်န့ၣ် ပလဲၤခီဖျိအီၤသ့, ဒီးပလဲၤခီဖျိအီၤန့ၢ်စ့ၢ်ကီးန့ၣ်လီၤ. ခီဖျိတၢ်ဂၢၢ်တၢ်ကျၢၤလၢဟီၣ်ခိၣ်န့ၣ် တအိၣ်နီတမံၤဘၣ်, အိၣ်ဒၣ်ထဲကစၢ်ယွၤလၢပဘါအီၤတဂၤအဃိသတးစ့ၢ်ကီးန့ၣ်လီၤ. လၢလံာ်ယဲၢ်မိၤၡ့ 31 အဆၢဖိ 8, ဒီးယွၤမ့ၢ်ပှၤလၢအလဲၤတၢ်လၢနမဲာ်ညါလီၤ. အဝဲဒၣ်ကအိၣ်ဒီးနၤလီၤ. တညိကွံာ်ဘၣ်နၤဘၣ်, ဒီးတလဲၤသဒၣ်ဘၣ်နၤဘၣ်. ပျံၤတၢ်တဂ့ၤ, ဒီးဘၣ်ယိၣ်တၢ်တဂ့ၤ. တဘၣ်ပလၢၢ် တဘၣ်ဖှံဘၣ်လၢကစၢ်ယွၤလဲၤသဒၣ်နၤနီတဘျီတဂ့ၤ. ကစၢ်ယွၤအတၢ်မ့ၢ်တၢ်တီလၢ လံာ်စီဆှံလၢကတိၤတၢ်ဒီးပှၤတနံၤဘၣ်တနံၤန့ၣ် မ့ၢ်တၢ်လၢအဂၢၢ်အကျၢၤန့ၣ်လီၤ. သ့ၣ်အိၣ်ဖီအိၣ်ကလီၤညွံးလီၤဘဲလီၤ. မ့မ့ၢ်ကစၢ်ယွၤအကလုၢ်ကထါန့ၣ် ကအိၣ်ကဆိးဝဲလီၤစိၤလီၤထီန့ၣ်လီၤ. မ်ယွၤဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤဘၣ်ပဝဲကိးဂၤတက့ၢ်. တၢ်ဘျုး.